ဒီးတနံၤအံၤဒ်ဒီးမ့ၢ်တၢ်ဟ့ၣ်ဂံၢ်ဟ့ၣ်ဘါလိာ်သကိးပသး, ဒီးကမ့ၢ်စ့ၢ်ကီး ပမၤလိစ့ၢ်ကီး ကစၢ်ယွၤကလုၢ်ကထါလံာ်စီဆှံဘၣ်နီၤ. ယနၢ်ပၢၢ်လၢဝံယံးရမံယၤအဆၢဒိၣ် 35 အံၤ, ကဲသုသ့ၣ်ညါဧါ, ပမ့ၢ်တဲန့ၣ်ဒီး ပကတဲ အံၤမနုၤအဂ့ၢ်ဟီ, ပကဆိကမိၣ်လီၤ. အဃိန့ၣ်ဒီး ပကမၤလိသကိးအီၤ, ဒီးလၢလံာ်စီဆှံအဆၢဒိၣ်ဒီတဆၢဒိၣ်အံၤန့ၣ် မ့ၢ်အတဲပှၤမနုၤလဲၣ်, ပကမၤလိသကိးအီၤဒီး ပကဟံးန့ၢ်သကိးသးတၢ်ဂံၢ်တၢ်ဘါလီၤမး. ဒီးတၢ်ဂ့ၢ်ဒ်ဒီးယပာ်လီၤ ဒိၣ်ထီၣ်ထီအတၢ်အိၣ်မူဘၣ်နီၤ, စံပြအသက်တာ, ဒိၣ်ထီၣ်ထီအတၢ်အိၣ်မူ, အဝဲန့ၣ် အဆၢဒိၣ်ဒီတဆၢဒိၣ်ပကမၤလိအီၤ, အဝဲန့ၣ်မ့ၢ်မနုၤလဲၣ်န့ၣ် တဲဒၣ်ပှၤရ့ကးဖိ, ပတညီနုၢ်နၢ်ဟူပူၤပှၤတဲပှၤလၢပှၤရ့ကးဖိအဂ့ၢ်ဘၣ်. ဒီးပှၤရ့ကးဖိန့ၣ် အဝဲသ့ၣ်တဖၣ်ဟဲလီၤစၢၤလီၤသွဲၣ်လၢဖဲလဲၣ်န့ၣ် မ့ၢ်ဒၣ်ပှၤက့ၣ်ဖိဒီး, ပှၤက့ၣ်ဖိဝဲန့ၣ်မ့ၢ်ဝဲဒၣ် စီၤမိၤၡ့အမံၤပှၢ်စီၤယံးတရိး အကလုာ်တကလုာ်မးနီၤ. အဝဲသ့ၣ်န့ၣ် မ့ၢ်ကလုာ်တကလုာ်လၢစီၤမိၤၡ့အဆၢကတီၢ်လံၤလံၤန့ၣ် အဝဲသ့ၣ်တဖၣ် ဟးဝ့ၤဝီၤဒီးပှၤအံၣ်စရ့လးဖိသ့ၣ်တဖၣ်လီၤ. တမ့ၢ်ဒ်တမ့ၢ်အံၣ်စရ့လးဖိဘၣ်, တမ့ၢ်စ့ၢ်ကီးယူဒၤဖိဘၣ်. အဝဲသ့ၣ်တဖၣ်န့ၣ် ဟးဝ့ၤဝီၤဝဲဒၣ်ဒီးပှၤအံၣ်စရ့လးဖိသ့ၣ်တဖၣ် ပိာ်ဒၣ်ပှၤအံၣ်စရ့လးဖိသ့ၣ်တဖၣ်အခံ, လဲၤသကိးတၢ်, အိၣ်မူသကိးတၢ်, ဒီးအဝဲန့ၣ်မ့ၢ်ဝဲဒၣ်ပှၤတကလုာ်. အဃိန့ၣ်ဒီး ဝံယံးရမံယၤအပူၤန့ၣ် အဆၢဒိၣ် 35 အဝဲအံၤန့ၣ် ဟဲပာ်ဖျါထီၣ်ဝဲလီၤလီၤဆီဆီလၢ ကစၢ်ယွၤတဲဘၣ် ဝံယံးရမံယၤ လဲၤကိးပှၤက့ၣ်ဖိ, ပှၤက့ၣ်ဖိလၢမ့ၢ် ပှၤရ့ကးဖိတဖၣ်န့ၣ် လဲၤကိးအဝဲသ့ၣ်, ဟဲကိးဆူဖဲလဲၣ်, ဟဲကိးဆူတၢ်လုၢ်ဟံၣ်, ကိးတၢ်လုၢ်ဟံၣ်, တၢ်လုၢ်ဟံၣ်ပူၤန့ၣ်ဒၢးအိၣ်တဒၢးဒီး, လၢတၢ်ဒၢးအပူၤန့ၣ် ဟဲကိးက့ၤစ့ၢ်ကီး ပှၤယူဒၤအခိၣ်နၢ် အံၣ်စရ့လးအခိၣ်နၢ်သ့ၣ်တဖၣ်, ဒီးဟဲကိးမ့ၢ်ကပှၤရ့ကးဖိတဒူၣ်န့ၣ်, ဟဲကိးဘျီကတဲာ်ကတီၤန့ၢ် လၢစီၤနီၢ်ခိၣ်န့ၣ် ကတဲာ်ကတီၤန့ၢ်စပံးထံ, ဒီးအခွးအူတၢ်အူ, ဒီးဘျီ မၢအဝဲသ့ၣ်အီၤဒီး အီစပံးထံဒီး, ဒီးဘျီန့ၣ် ပှၤရ့ကးဖိတဖုန့ၣ်တဲဒၣ် ပတအီဘၣ်, ဘၣ်မနုၤအဃိလဲၣ်, လၢညါပပၢ် မၢလီၤတ့ၢ်ပှၤ ပတဘၣ်အီစပံးထံဘၣ်, တအီဘၣ်, ဒီးတဲဒၣ် ပတဘၣ်သူၣ်စ့ၢ်ကီးဒဲဘၣ်, sorry, ပဘၣ်သူၣ်ဟံၣ်ဘၣ်, ပဘၣ်အိၣ်လၢဒဲပူၤလီၤ, ပတဘၣ်သူၣ်ဟံၣ်ဘၣ်, ပတသူၣ်ဘၣ်ဟံၣ်ဘၣ်, တဘှီထီၣ်ဘၣ်ဟံၣ်ဘၣ်မးနီၤ, ဒီးဝံၤဒီးတဘၣ်သူၣ်ဘၣ်ဖျးဝဲဒၣ် စပံးလီၤတၢ်အူဘၣ်ဒီး, ဆိန့ၣ် အဝဲသ့ၣ်န့ၣ် ဘၣ်ဟးဒၣ်ဝဲတတီၤတတီၤဒ်ဒီးပှၤ nomad ဖိလၢအဝဲဒၣ် ဘၣ်ဟးဝ့ၤဝီၤလီၤဒ်န့ၣ်လီၤ. အဝဲသ့ၣ်အတၢ်အိၣ်မူန့ၣ်ဒ်န့ၣ်, ဒီးကစၢ်ယွၤန့ၣ် ဖဲမ့ၢ်က ဖိမုၣ်ဖးန့ၢ်ပှၤလံာ်စီဆှံန့ၣ် ပမ့ၢ်ပာ်သူၣ်ပာ်သးန့ၣ် ကစၢ်ယွၤတဲဒၣ်ဝံယံးရမံယၤ တဲဘၣ်ပှၤအံၣ်စရ့လးဖိန့ၣ် တဲဒ်လဲၣ်, သုသးကွၢ်, သုသးကွၢ်, ပှၤရ့ကးဖိန့ၣ် အပၢ်တဲလၢတၢ်မနုၤလဲၣ်, တဘၣ်အီစပံးထံန့ၣ် ကနၣ်ဝဲ, သုန့ၣ်ယသိၣ်သု သုတကနၣ်ယၤဘၣ်. အဃိန့ၣ်ဒီး တၢ်လၢပသးမၤလိတၢ်မနုၤလဲၣ်န့ၣ် ပသးမၤလိပှၤရ့ကးဖိသ့ၣ်တဖၣ်အဂ့ၢ်, ပှၤရ့ကးဖိသ့ၣ်တဖၣ်အဂ့ၢ်. အဃိန့ၣ်ဒီးပှၤရ့ကးဖိသ့ၣ်တဖၣ်န့ၣ် ပသ့ၣ်ညါလံ မ့ၢ်ဝဲဒၣ်ပှၤက့ၣ်ဖိအစၢၤအသွဲၣ်, ဒီးပှၤရ့ကးဖိ, စီၤရ့ကးအဖိခွါစီၤယိၤနၤဒၣ်, တၢ်လၢစီၤယိၤနၤဒၣ်န့ၣ် ပကထံၣ်ဘၣ်အဝဲအမံၤလၢဖဲလဲၣ်န့ၣ် ပကထံၣ်ဘၣ်ဖဲခံစီၤပၤပူၤဘၣ်. တၢ်လၢ ဝံအ့လံယၤ, ဝံအ့လံယၤ, ဝံအ့လံယၤကစၢ်ယွၤတဲအီၤ စီၤအလံၤၡါန့ၣ် ဖှူအီၤလၢအမ့ၢ်ဝံ, မ့ၢ်စီၤပၤန့ၣ် နဘၣ်ဖှူမတၤလဲၣ်, စီၤယ့ၤဟူ. ဖဲစီၤယ့ၤဟူအဆၢကတီၢ်န့ၣ် မတၤအိၣ်လဲၣ်န့ၣ် အဝဲစီၤယိၤနၤဒၣ်အိၣ်, စီၤယိၤနၤဒၣ်န့ၣ်အိၣ်ဖဲန့ၣ်. အဃိန့ၣ်ဒီးအဝဲမ့ၢ်ဒၣ် လၢစိၤဆၢကတီၢ်လၢဝံအလံၤၡါအဆၢကတီၢ်ကတည်းက စီၤယိၤနၤဒၣ် ကတိၤတၢ်န့ၣ် မတၤသ့ၣ်တဖၣ်ကနၣ်လဲၣ်န့ၣ် ပှၤရ့ကးဖိလၢအိၣ်ဝဲဒၣ်လၢ ဝံယံးရမံယၤအဆၢကတီၢ် အိၣ်ဝဲဒၣ်အနံၣ် 200 ဒီး 250 အပူၤတ့ၢ်လံ, ယံာ်လံမး ဖးယံာ်လံ. အပၢ်သးပှၢ်တဲတ့ၢ်တၢ်မနုၤလဲၣ်, အီစပံးထံတဂ့ၤ, တဘၣ်အီစပံးထံတဂ့ၤ. တၢ်ဝဲန့ၣ်န့ၣ် တိၢ်န့ၢ်ဝဲတုၤဒၣ်လဲာ်လၢ ကစၢ်ယွၤအဝံလၢအမ့ၢ်ဝဲဒၣ်ဝံယံးရမံယၤ ဟဲကိးဆူတၢ်လုၢ်ဟံၣ်လံ, ဒီးဝံဟဲဘှီဃာ်န့ၢ်အီၤတၢ်အီၣ်တၢ်အီလၢအမ့ၢ်စပံးထံလၢကဘၣ်အီလံ. အါနုၤအါနၤဒီးအီမး, တအီဘၣ်. တဲဝဲဒ်လဲၣ်, ပပၢ်မၢလီၤတ့ၢ်ပှၤလၢ ပတဘၣ်အီစပံးထံဘၣ်. အဃိန့ၣ် အဝဲအံၤန့ၣ်မ့ၢ်ဒၣ် ပကမၤလိသကိးဝဲဒၣ်သ့ၣ် ဒိၣ်ထီၣ်ထီအတၢ်အိၣ်မူလၢ ကစၢ်ယွၤကိုယ်တိုင် သဘောကျဝဲသ့ၣ်တဖၣ်အဃိ တဲဒၣ်ကတိၤဒိၣ်ဝဲသ့ၣ်တဖၣ်လၢပှၤအံၣ်စရ့လးဖိသ့ၣ်တဖၣ်အမဲာ်ညါ, ကတိၤဒိၣ်ဝဲ, တဲသုန့ၣ် ယသိၣ်လီၤသီလီၤသု ယဟ့ၣ်သုတၢ်သိၣ်တၢ်သီဘၣ်ဆၣ်သုတကနၣ်ဧိၤ, ဒ်သိးမုၢ်က 119 ထါစံးထီၣ်ပတြၢၤ 119 ပဖးန့ၣ် တၢ်သိၣ်တၢ်သီန့ၣ်ယအဲၣ်အီၤ, တၢ်မၤလိာ်သ့ၣ်တဖၣ်ယအဲၣ်အီၤ, ယတိၢ်န့ၢ်အီၤလီၤ. အဝဲန့ၣ်စီၤဒၤဝံးတဲလီၤ. ဘၣ်ဆၣ်သနာ်က့ဒီး ပှၤအံၣ်စရ့လးဖိသ့ၣ်တဖၣ်တဲဝဲဒၣ်ဒ်န့ၣ်ဒၣ်လဲာ်န့ၣ် တတိၢ်န့ၢ်ဝဲဒၣ်ယွၤအတၢ်မၤလိာ်သ့ၣ်တဖၣ်ဘၣ်န့ၣ်, အဃိန့ၣ်ဒီးကစၢ်ယွၤန့ၣ် တဲဒၣ်ပှၤရ့ကးဖိတဒူၣ်အံၤန့ၣ် ပဘၣ်ကွၢ်လိအဝဲသ့ၣ်လီၤ. အဃိန့ၣ်ဒီး ပကထံၣ်မှံန့ၣ် ပကထံၣ်မှံပှၤရ့ကးဖိသ့ၣ်တဖၣ်အတၢ်အိၣ်မူ, ကစၢ်ယွၤပာ်ဒ်အမ့ၢ်ဒိၣ်ထီၣ်ထီ ပှၤတကလုာ်, ဒီးတဲဘၣ်ဝဲဒၣ်လၢသုသးကွၢ်လိ, သုသးကွၢ်လိ, တဲဘၣ်ပှၤအံၣ်စရ့လးဖိသ့ၣ်တဖၣ်လၢကကွၢ်လိအဝဲသ့ၣ်. အဃိန့ၣ်ဒီးယမၤလိန့ၢ်တၢ်မနုၤလဲၣ်န့ၣ် ပ ပမၤလိသကိးန့ၢ်တၢ် ပကမၤလိသကိးန့ၢ်တၢ်ယဲၢ်ခါ တၢ်ဒိၣ်ထီၣ်ထီအတၢ်အိၣ်မူန့ၣ် အဝဲဒၣ်အိၣ်ဒီးအရူၢ်အသဲးဖိန့ၣ် characteristic ဖိ တၢတခါန့ၣ် အိၣ်မူဖျါလီၤဆီတက့ၢ်. တဘၣ်အိၣ်မူဒ်ပှၤမုၢ်ဆ့ၣ်မုၢ်ဂီၤအသိးတဂ့ၤ. တဲလၢပမ့ၢ်ယွၤအဖိ, တဲပမ့ၢ်ပှၤခရံာ်ဖိ, သနာ်က့ဒီးလၢပှၤကျါပဟးန့ၣ် ပတလီၤဆီဘၣ်. ပဖျါဒၣ်ဒ်သိးဒီးပှၤမုၢ်ဆ့ၣ်မုၢ်ဂီၤလီၤ. ပတအိၣ်ဖျါလီၤဆီဘၣ်. ဒီးအဝဲန့ၣ် ပှၤရ့ကးဖိသ့ၣ်တဖၣ်သိၣ်လိပှၤ, ခီဖျိလၢကစၢ်ယွၤအဲၣ်ဒိးဒုးနဲၣ်စ့ၢ်ကီးပှၤ. ပမ့ၢ်ဖးဝံယံးရမံယၤန့ၣ်, ဝံယံးရမံယၤတမ့ၢ်လၢသးက emphasize ဝဲဒၣ် ပှၤရ့ကးဖိအဂ့ၢ်ဘၣ်. အိၣ်ဒၣ်တဲဝဲဒၣ်လၢတၢ်စံၣ်ညီၣ်အိၣ်, ဒီးတနံၤန့ၣ် တၢ်အုၣ်က့ၤခီၣ်က့ၤကအိၣ် လၢပှၤအံၣ်စရ့လးဖိအဂီၢ် တၢ်ဂ့ၢ်လီၤ. သနာ်က့ဒီးဟဲတဲနုာ်ဃာ်ဝဲဒၣ်လီၤလီၤဆီဆီ လၢအဆၢဒိၣ် 35 ဝဲလၢပှၤရ့ကးဖိအဂ့ၢ်န့ၣ် မ့ၢ်တၢ်တခါလၢပဘၣ်မၤလိ, တဲဒ်လဲၣ်, အိၣ်မူဖျါလီၤဆီတက့ၢ်. တဘၣ်အိၣ်မူဒ်ပှၤမုၢ်ဆ့ၣ်မုၢ်ဂီၤအသိးတဂ့ၤ. လဲၤသကိးတၢ်ဒီးအံၣ်စရ့လးဖိလီၤ, ပှၤရ့ကးဖိသ့ၣ်တဖၣ်န့ၣ်. သနာ်က့ဒီးအံၣ်စရ့လးဖိသ့ၣ်တဖၣ်အလုၢ်အလၢ်, အံၣ်စရ့လးဖိသ့ၣ်တဖၣ်အသကဲးပဝးန့ၣ် တလုၢ်ဘၢအဝဲသ့ၣ်တဖၣ်ဘၣ်. တၢ်တဒိကနၣ်ကစၢ်ယွၤအကလုၢ်န့ၣ် တအိၣ်ဒီးအဝဲသ့ၣ်တဖၣ်ဘၣ်. တၢ်ဒိကနၣ်ပၢ်သးပှၢ်, ဖုသးပှၢ် လၢအကတိၤတ့ၢ်တၢ်လၢညါခီ, လၢအပူၤကွံာ်အနံၣ် 200 ဘျဲၣ်အတၢ်ကတိၤဒၣ်လဲာ် သ့ၣ်နီၣ်ထီၣ်က့ၤဝဲ, ဒီးအိၣ်မူထွဲဝဲအဃိန့ၣ်ဒီး အဝဲမ့ၢ်တၢ်ဂ့ၢ်တၢတခါ. ဒီးခံခါတခါလၢပကမၤလိန့ၢ်န့ၣ်မ့ၢ်မနုၤလဲၣ်န့ၣ်, ကဲထီၣ်ပှၤဂၤကွၢ်လိနၤကသ့တက့ၢ်. ကဲထီၣ်ပှၤဂၤကွၢ်လိနၤကသ့တက့ၢ်. တဘၣ်အိၣ်မူထဲလၢ နကဘၣ်ကွၢ်လိပှၤဂၤတဂ့ၤ. အိၣ်မူတၢ်ပှၤကွၢ်လိနတၢ်အိၣ်မူန့ၣ်ကသ့, တဘၣ်မ့ၢ်ထဲပှၤကဘၣ်ကွၢ်လိ, ကွၢ်လိအဝဲန့ၣ် နကွၢ် အဝဲဒၣ်တၢ်အိၣ်မူန့ၣ်ဒ်လဲၣ်, တဘၣ်ဟး, တဘၣ်အိၣ်မူဒ်သိးဒၣ်ထဲလၢပှၤကဘၣ်တဲနၤဒ်န့ၣ်တဂ့ၤ. အဃိန့ၣ်ဒီးအဝဲမ့ၢ်တၢ်တခါ, ကစၢ်ယွၤဒုးနဲၣ်ဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်, ပှၤရ့ကးဖိအတၢ်အိၣ်မူသံကွၢ်, ကစၢ်ယွၤဘၣ်ကိးထီၣ်အဝဲသ့ၣ်တဖၣ် ကကနန, တဲဘၣ်, တဲဘၣ်, တဲဘၣ်လၢအဝဲသ့ၣ်တဖၣ်န့ၣ် တတိၢ်န့ၢ်တၢ်မၤလိာ်ဘၣ်. အဃိန့ၣ်ဒီးအဝဲမ့ၢ်တၢ်ဂ့ၢ်တခါ, ကဲထီၣ်ပှၤဂၤကွၢ်လိနၤသ့. သၢခါတခါ, စိာ်ကဖီထီၣ်နတၢ်ဘၣ်ထွဲအမံၤလၤသးကပီၤတက့ၢ်. အဲၣ်ဒိးတဲတၢ်မနုၤလဲၣ်န့ၣ်, ပှၤလၢပဘၣ်ထွဲန့ၣ်အိၣ်ဝဲဒၣ်ဒီး ပမိၢ်ပပၢ်, ကအိၣ်ဒီးပဒီပုၢ်ဒီဝဲၢ်, ပကအိၣ်ဒီးပတၢ်အိၣ်ဖှိၣ်, ပကအိၣ်ဒီးပကရူၢ်ကရၢ, ပကအိၣ်ဒီးပကၠိပကီၢ်, တၢ်လၢပဘၣ်ထွဲသ့ၣ်တဖၣ်န့ၣ် လၢပဃိန့ၣ်အမံၤလၤကပီၤကထီၣ်ဝဲ, အဝဲန့ၣ်တၢ်လၢယအဲၣ်ဒိးတဲ, တဘၣ်ကဲထီၣ်တၢ်ဒုၣ်ဒွဲၣ်အလီၢ်တဂ့ၤ. အဝဲမ့ၢ်တၢ်ဂ့ၢ်သၢခါတခါ ကစၢ်ယွၤပာ်ဝဲဒၣ်ပှၤရ့ကးဖိလၢ စံပြလူမျိုးစုတစု, နကွၢ်, လၢပှၤအံၣ်စရ့လးဖိသ့ၣ်တဖၣ်အမဲာ်ညါန့ၣ် အဝဲသ့ၣ်တဖၣ်အိၣ်မူတၢ်လီၤဆီ, တုၤမ့ၢ် ကစၢ်ယွၤအဲၣ်ဒိးဝဲဒၣ်လၢအဝဲသ့ၣ်တဖၣ်ဟဲဝဲဒၣ်ဆူပှၤအံၣ်စရ့လးဖိသ့ၣ်တဖၣ်အမဲာ်ညါ, ခိၣ်နၢ်သ့ၣ်တဖၣ်အမဲာ်ညါ, ဒီးပာ်ဖျါထီၣ်ဝဲန့ၣ်, အဝဲသ့ၣ်တဲမနုၤလဲၣ် ပပၢ်စီၤယိၤနၤဒၣ် မၢလီၤတ့ၢ်ပှၤ, ပတဘၣ်အီစပံးထံဘၣ်. မတၤအမံၤကအိၣ်ဖျါက့ၤလဲၣ်, ပှၤလၢအဘၣ်ထွဲလၢအမ့ၢ်စီၤယိၤနၤဒၣ်. ပှၤရ့ကးဖိတဖၣ်အံၤန့ၣ်ဒီး မ့ၢ်ဒၣ်ဖိလံၤလၢတထံၣ်ဘူးတနၢ်ဟူဘူး တသ့ၣ်ညါဘၣ်စီၤယိၤနၤဒၣ်ဘၣ်. သနာ်က့ဒီး မ့ၢ်လၢ အဝဲသ့ၣ်တဖၣ်အိၣ်မူသကဲးပဝးဝဲန့ၣ် ဂ့ၤဝဲအဃိန့ၣ် မတၤအမံၤကအိၣ်ဖျါထီၣ်က့ၤလဲၣ်, စီၤယိၤနၤဒၣ်လၢအပူၤကွံာ်အနံၣ် 200 ဘျဲၣ်တဂၤအံၤ အမံၤန့ၣ် ဘၣ်တၢ်စိာ်ကဖီထီၣ်က့ၤအီၤလၢ ဖိလံၤတဖၣ်အံၤအဃိလီၤ. အဃိန့ၣ်ဒီးအဝဲအံၤမ့ၢ်စ့ၢ်ကီးတၢ်ဂ့ၢ်တခါလၢ ပကဘၣ်ပာ်သူၣ်ပာ်သး, ယဲဒ်တဲယဟ့ၣ်ဂံၢ်ဘါယဖိသ့ၣ်တဖၣ်လၢလံာ်စီဆှံကၠိလီၤ. အဝဲသ့ၣ်တဖၣ် ပဟဲအိၣ်က့ၤလၢကၠိဒ်န့ၣ် ပအိၣ်ယံၤဒီးပမိၢ်ပပၢ်, ပအိၣ်ယံၤဒီးပဒူၣ်ဖိထၢဖိ, ပအိၣ်ယံၤဃုာ်ဒီးပတၢ်အိၣ်ဖှိၣ်. အဃိန့ၣ်ဒီး တၢ်လၢပမၤကမၣ်တဘီန့ၣ် လၢဘၣ်ဒိမနုၤလဲၣ်, ဘၣ်ဒိဃုာ်ပမိၢ်ပပၢ်အမံၤ, ဘၣ်ဒိဃုာ်ပတၢ်အိၣ်ဖှိၣ်အမံၤ. ခဲအံၤလၢတနံၤညါအံၤ ပတၢ် ပဆီထံးအပူၤ ပဖိသၣ်စၢ်ဖိတဂၤ လၢတၢ်တပာ်သူၣ်ပာ်သးဆၢထီၣ်အံၤကၠိတန့ၢ်ဘၣ်. အဃိန့ၣ်ဒီး ပှၤသံကွၢ်တၢ်အိၣ်ဖှိၣ်ဖဲလဲၣ်, အဝဲန့ၣ်တၢ်အိၣ်ဖှိၣ်ဖဲလဲၣ်, အတၢ်အိၣ်ဖှိၣ်သရၣ်မတၤလဲၣ်, ပှၤသံကွၢ်န့ၣ်. အဃိန့ၣ် အဝဲမ့ၢ်စ့ၢ်ကီးတၢ်တခါလၢပဘၣ်ပာ်သးမး, ပဘၣ်ပာ်သး. အဃိန့ၣ်ဒီး ကမ့ၢ်ဒၣ်ဝဲတၢ်စိာ်ကဖီထီၣ် နတၢ်ဘၣ်ထွဲအမံၤလၤသးကပီၤ, သုတကဲထီၣ်တၢ်ဒုၣ်ဒွဲၣ်အလီၢ်တဂ့ၤ. ကဲတၢ်လွံၢ်မံၤတမံၤလၢယမၤလိန့ၢ်န့ၣ် မ့ၢ်မနုၤလဲၣ်န့ၣ်, တၢ်သိၣ်လိနဲၣ်ယုာ်အဂ့ၢ်န့ၣ် ပာ်လုၢ်ပာ်ပှ့ၤတက့ၢ်, တဘၣ်မၤတရီတပါတဂ့ၤ. ပမ့ၢ်ကွၢ်လၢအံၣ်စရ့လးအဂီၢ်မ့ၢ် ယူဒၤအဂီၢ်မ့ၢ်ဂ့ၤ တၢ်လၢ တၢ်အီစပံးထံန့ၣ်မး မ့ၢ်ဒၣ်တၢ်ယိယိတခါလီၤကွၢ်. ကစၢ်ခရံာ်တၢ်အီၣ်မးန့ၣ် စပံးထံလၢာ်အဂီၢ်မၤမနုၤလဲၣ်, ထံန့ၣ်ဒုးကဲထီၣ်စပံးထံလၢအဂ့ၤဘၣ်. ဆိုတော့ ပထံၣ်သ့လၢ တၢ်လၢတၢ်အီစပံးထံလၢ ယူဒၤဖိသ့ၣ်တဖၣ်အဂီၢ်န့ၣ် တမ့ၢ်တၢ်နီတမံၤဘၣ်. မ့ၢ်ဒၣ်တၢ်မုၢ်ဆ့ၣ်မုၢ်ဂီၤ တၢ်ဖံးတၢ်မၤ တၢ်အီၣ်တၢ်အီတခါ အီၣ်ဝဲလီၤ. ဘၣ်ဆၣ် ပှၤရ့ကးဖိတဖၣ်န့ၣ် အဖုအပၢ်လၢအမ့ၢ် စီၤယိၤနၤဒၣ် မၢလီၤတ့ၢ်ဝဲဒၣ်လၢတဘၣ်အီစပံးထံတဂ့ၤန့ၣ် တၢ်မၤလိာ်လီၤ, တၢ်မၤလိာ်လီၤ. အဝဲအံၤ တၢ်သိၣ်လိနဲၣ်ယုာ်တခါလၢအဂ့ၤလီၤ. အဃိန့ၣ် အဝဲသ့ၣ်မ့ၢ်တအီဒီး ပကတဲလၢအကျိာ်ဒ်ကတဲလၢ တၢ်ဖံးတၢ်မၤလၢကစှၤ, တၢ်လၢာ်ဘူၣ်လၢာ်စ့လၢကစၢ်, မ့တမ့ၢ်ဒီးတၢ်ဝဲကမ့ၢ်စ့ၢ်ကီးတၢ်ဒိကနၣ်ဝဲဒၣ် မိၢ်ပၢ်ဖံဖုအတၢ်ကတိၤအကျဲတခါ, အဃိန့ၣ်ဒီးအဝဲသ့ၣ်တဖၣ်န့ၣ် ပသ့ၣ်ညါလၢ မိၢ်ပၢ်ဖံဖုလၢအမ့ၢ်ဝဲဒၣ် ပၢ်သးပှၢ်စီၤယိၤနဒၣ် အတၢ်မၤလိာ်တ့ၢ်ဝဲလၢတဘၣ်အီစပံးထံန့ၣ် ပာ်ဖျါထီၣ်ဝဲဖဲ အဃိဒီးအဝဲမ့ၢ်ပမၤလိန့ၢ်စ့ၢ်ကီးတၢ် တၢ်သိၣ်လိနဲၣ်ယုၤလၢအဂ့ၤန့ၣ် ပာ်လုၢ်ပာ်ပှ့ၤ, မ့ၢ်အိၣ်ဒၣ်က့အနံၣ်ပှဲၤကယၤပှဲၤကယၤ ပာ်လုၢ်ပာ်ပှ့ၤ ပခိၣ်ပနၢ်လၢအကတိၤတ့ၢ်တၢ် ကလုၢ်သ့ၣ်တဖၣ်ဒီး ပသုတမ့ၢ်ပှၤသ့ၣ်တဖၣ်လၢမၤတရီတပါဘၣ်တဂ့ၤ, အဝဲမ့ၢ် တၢ်ဂ့ၢ်လွံၢ်မံၤတမံၤ, ဒီးတၢ်ဂ့ၢ်ယဲၢ်မံၤတမံၤ ဒီးအကတၢၢ်တမံၤလီၤ. အဝဲန့ၣ်မ့ၢ်မနုၤလဲၣ်န့ၣ် တၢ်သးတီလၢတၢ်ဆံးဆံးဖိအဖီခိၣ်န့ၣ် သ့ၣ်ညါလၢယွၤဘၣ်သးဒီးပာ်လုၢ်ပာ်ပှ့ၤတက့ၢ်. တဘၣ်ဆိကမိၣ်လၢနတၢ်ပာ်စီဆှံသးဖဲနမၤသ့ နမၤထီၣ်ဘးဖိန့ၣ် ယွၤတထံၣ်တဂ့ၤ. ပာ်စီဆှံသကိးပသး အိၣ်ဒီးတၢ်သးတီဖိ တၢ်ဆံးဆံးဖိလီၤ. ဆံးဆံးဖိစံးတၢ်န့ၣ် အဝဲသ့ၣ်လၢကစၢ်ယွၤအမဲာ်ညါဒ်တမ့ၢ်တၢ်နီတမံၤအဃိဒီး အဝဲဒၣ်တဲဝဲဒၣ် နခါန့ၣ် ပှၤစီၤဝံယံးရမံယၤ မ့ၢ်ကတဲာ်ကတီၤဒၣ်လၢစီၤနီၢ်ခိၣ် လၢတၢ်လုၢ်ဟံၣ်အပူၤဒံးဟီ လၢတၢ်လုၢ်ဟံၣ်အဒၢးပူၤ ပမ့ၢ်ဖးန့ၣ် တၢ်လုၢ်ဟံၣ်အဒၢးပူၤန့ၣ် မ့ၢ်ပဟဲပာ်လီၤဝဲဒၣ်စပံးထံ ဆိုတော့ တၢ်ဝဲအံၤန့ၣ် မ့ၢ်လၢကစၢ်ယွၤမၢလံ, မ့ၢ်လၢဝံမၢလံ, မ့ၢ်လၢပှၤအါဂၤလၢအိၣ်လံအဃိန့ၣ်ဒီး အီမး, မ့မ့ၢ်ပှၤပကအီလီၤ, တမ့ၢ်, ပှၤတဘၣ်တဲလၢတၢ်ဂၤဒီး ပတဲကသံၣ်သရၣ်မၤလီၤပှၤ, တဘၣ်အီၣ်ထီၣ်သိရ့ တတဲသုဘၣ်, လၢပကျိာ်ပကျါန့ၣ် ပတကနၣ်ဘၣ်, ပအီၣ်လီၤ, ဟ့ၣ်ပှၤလၢခဲပဘၣ်ဆူးဘၣ်ဆါ, ပအိၣ်လၢ 50 ဘျဲၣ်လီၤ ပဆူးပဆါဒီး ပှၤတမၢပအီၣ်ထီၣ်သိဘၣ်, သနာ်က့ဒီး ပအကြောင်းပြအမျိုးမျိုးဒီး ပအီၣ်ထီၣ်သိလီၤ, ပအီၣ်လီၤမးနီၤ, တၢ်လၢယအဲၣ်ဒိးတဲ, ပတအိၣ်ဒီးတၢ်သးတီဘၣ်မး, တၢ်သးတီဘၣ်. အဃိန့ၣ်ဒီး ပှၤရ့ကးဖိတဖၣ်အံၤန့ၣ် ပှၤမၢအီၤန့ၣ်မ့ၢ်ဒၣ်ကစၢ်ယွၤမၢအီၤ ခီဖျိလၢဝံ, ဒီးလၢအမဲာ်ညါစ့ၢ်ကီး ပှၤအိၣ်ပသ့အါအါဂီၢ်ဂီၢ်ထဲပှၤ, ပကတဲလၢတၢ်ဘူၣ်တၢ်ဘါခိၣ်နၢ်လီၤန့ၣ် ပတဲသ့, ဘၣ်ဆၣ်ပှၤဟဲတုၤလၢတၢ်လုၢ်ဟံၣ်န့ၣ်, တၢ်လုၢ်ဟံၣ်အဒၢးပူၤ, အီမးတအီဘၣ်, ဝဲသ့ၣ်လဲၣ်, ပတဲဒၣ်လၢပတအီဘၣ် မ့ၢ်လၢပပာ်, အဃိန့ၣ်ဒီး ကစၢ်ယွၤပာ်လုၢ်ပာ်ပှ့ၤဒၣ် တၢ်သးတီဆံးဆံးဖိ လၢယွၤအမဲာ်ညါ ယွၤဘၣ်သး, ယွၤပာ်လုၢ်ပာ်ပှ့ၤ, ဘၣ်မနုၤအဃိယအဲၣ်ဒိးတဲဒ်လဲၣ်န့ၣ်, ကွၢ်ဖဲပမ့ၢ်ကွၢ်က့ၤ ဝံယံးရမံယၤအဆၢဒိၣ် 35 အဆၢဖိ 18, 19 ဖဲန့ၣ်လီၤ. ဒီးစီၤယံးရမံယၤစံးဘၣ်ပှၤစီၤရ့ကးအပှၤဟံၣ်ဖိ, တၢ်သုးမုၢ်ဂီၢ်မုၢ်အယွၤ, အံၣ်စရ့လးအကစၢ်စံးဒ်အံၤ, မ့ၢ်သုစူၢ်သုပၢ်စီၤယိၤနဒၣ်အတၢ်မၤလိာ်, ဒီးတိၢ်န့ၢ်အတၢ်သိၣ်တၢ်သီခဲလၢာ်, ဒီးမၤဒ်ကယဲၢ်တၢ်လၢအမၤလိာ်သုအသိးန့ၣ်ဒီး, မ့ၢ်လၢသုဒိကနၣ်အဃိ, မ့ၢ်လၢသုမၤလိမၤထွဲအဃိ, တၢ်သုးမုၢ်အဂီၢ်မုၢ်အယွၤ, အံၣ်စရ့လးအကစၢ်စံးဒ်အံၤ, စီၤရ့ကးအဖိခွါစီၤယိၤနဒၣ်ကအိၣ်ဒီးပှၤကညီလၢ အကဆၢထၢၣ်လၢယမဲာ်ညါလီၤထူလီၤယိာ်လီၤ. စီၤရ့ကးအဖိခွါစီၤယိၤနဒၣ်ကအိၣ်ဒီးပှၤကညီလၢအကဆၢထၢၣ်လၢယမဲာ်ညါလီၤထူလီၤယိာ်လီၤ. အဝဲအံၤန့ၣ်မ့ၢ်တၢ်တခါလၢယထံၣ်က့ၤ တၢ်သးတီဆံးဆံးဖိလီၤ. ဘၣ်ဆၣ်န့ၣ်လၢတၢ်သးတီအဝဲအံၤန့ၣ် ကစၢ်ယွၤဘၣ်သူၣ်ဘၣ်သးပာ်လုၢ်ပာ်ပှ့ၤတုၤဒၣ်လဲာ် အဝဲသ့ၣ်တဖၣ်န့ၣ် ကဆၢထၢၣ်ဝဲလၢယွၤအမဲာ်ညါလီၤ. တမ့ၢ်ဒၣ်မီကွံာ်မီကိဘၣ် တလီၤထူလီၤယိာ်လီၤ. အဃိန့ၣ်ဒီးအဝဲအံၤမ့ၢ်ဝဲဒၣ် ပမၤလိသကိး ဝံယံးရမံယၤအဆၢဒိၣ် 35 အဆၢဖိ 1 တုၤလၢ 19 အတၢ်ဂ့ၢ်တၢ်ကျိၤ, မ့ၢ်ကပဖးသကိး စံးထီၣ်ပတြၢၤယုၢ် 119 ဒီး အဝဲအံၤတၢ်မၤလိာ်, တၢ်မၤလိာ်တၢ်သိၣ်တၢ်သီ, တၢ်မၤလိာ်တၢ်သိၣ်တၢ်သီ, ယကတိၢ်န့ၢ် ယကတိၢ်န့ၢ် ယကတိၢ်န့ၢ်, ပတိၢ်န့ၢ်ပှဲၤဘီလၢပတဲတဘၣ်, ခဲလၢာ်ကစ့အိၣ်ဒၣ်အဆၢဖိ 176 ဆၢ, အါကံဂီၢ်ကံလီၤ. ပတိၢ်န့ၢ်တမ့ၢ်ကန့ၢ်ဘၣ်. သနာ်က့ဒီး ဆၢကတီၢ်ခဲလၢတၢ်ပိာ်ထွဲထီၣ်က့ၤ တၢ်ကစီၣ်လၢအမ့ၢ်ဝဲဒၣ် ဝံယံးရမံယၤအဆၢဒိၣ် 35 အပူၤ, ပကထံၣ်မှံက့ၤပှၤရ့ကးဖိ အပၢ်သးပှၢ်လၢအမ့ၢ်စီၤယိၤနဒၣ်ကတိၤတ့ၢ်တၢ်တဲဝဲဒၣ် တဘၣ်အီစပံးထံတဂ့ၤ. တၢ်တခါအံၤန့ၣ် ပှၤရ့ကးဖိသ့ၣ်တဖၣ်အိၣ်မူကဲထီၣ်ဒိဂ့ၤတဲာ်ဘၣ်အသိး, တနံၤအံၤပဝဲဒၣ်လၢပမ့ၢ် ကီၢ်ဆီထံးဖိလံၤတဖၣ်, လီၤဆီဒၣ်တၢ်ပဝဲဒၣ်ဒ်ပမ့ၢ် Faith Media ဒူၣ်ဖိထၢဖိ, ပဟဲဘူၣ်သကိးဘါသကိးတၢ်ဒ်အံၤ, အဝဲအံၤမ့ၢ်ဝဲဒၣ်အကတီၢ်တကတီၢ်လၢ ပကအိၣ်မူသကိးဒိၣ်ထီၣ်ထီ, ပကဖျါလီၤဆီ, ပကဖျါလီၤဆီ, တၢ်ယိယိဖိ တၢ်ဆံးဆံးဖိဒၣ်လဲာ် ပမ့ၢ်သးတီန့ၣ် မ့ၢ်ဝဲဒၣ်တၢ်လၢအဘၣ်ကစၢ်ယွၤအသးအဃိန့ၣ် ပမၤလိသကိးလံတၢ်ယဲၢ်ဘီလီၤ. တၢတဘီန့ၣ် အိၣ်မူဖျါလီၤဆီတက့ၢ်. ခံဘီတဘီန့ၣ် ကဲထီၣ်ပှၤဂၤကွၢ်လိနၤသ့တက့ၢ်. သၢဘီတဘီန့ၣ် စိာ်ကဖီထီၣ်နတၢ်ဘၣ်ထွဲအမံၤလၤသးကပီၤတက့ၢ်. လွံၢ်ဘီတဘီန့ၣ် တၢ်သိၣ်လိနဲၣ်ယုၤအဂ့ၢ်န့ၣ် ပာ်လုၢ်ပာ်ပှ့ၤတက့ၢ်. ယဲၢ်ဘီတဘီန့ၣ် သ့ၣ်ညါ တၢ်သးတီဆံးဆံးဖိအဖီခိၣ်န့ၣ် သ့ၣ်ညါလၢယွၤပာ်လုၢ်ပာ်ပှ့ၤဒီးသ့ၣ်ညါတက့ၢ်. မ်ယွၤဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤက့ၤပှၤကိးဂၤဒဲးထူးထီၣ်တက့ၢ်. အၤမ့ၣ် ဒီးအၤမ့ၣ်.